ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါဒုး အဝဲဒၣ် ပကတဲယၤလဲၣ်, ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. ဒီးတချုးဒံးလၢယကလဲၤလၢတၢ်ကစီၣ်ဘၣ်န့ၣ် အဲၣ်ဒိးဒုးသ့ၣ်ညါဆိဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်ခဲအံၤန့ၣ် တၢ်ကမၤဝဲဒၣ်တီနီၣ် campaign မ့ၢ်နီၤ. တီနီၣ် campaign အီၤဒုး ပှၤအါဂၤပာ်ဖျါအါဂၤအမံၤလီၤမ့ၢ်နီၤ. ဒီးပထံၣ်ဝဲဒၣ်လၢ ဟးထီၣ်ဝဲဒၣ်လၢလံာ်တၢ်ဘိးဘၣ်ရၤလီၤပူၤအိၣ်နီၤ, ယဆိကမိၣ်ဒီပုၢ်ဒီဝဲၢ်အါဂၤကထံၣ်ဝဲကသ့ၣ်ညါဝဲလီၤ. ယဲဒုး ယမၤတၢ်ကစီၣ်လီၤအဃိန့ၣ် ယတအဲၣ်ဒိးပဲာ်ထံနီၤဖးဘၣ်, ယတအဲၣ်ဒိးထီဒါစ့ၢ်ကီးဘၣ်, အဝဲ တအဲၣ်ဒိးတဲနီတမံၤဘၣ်မ့ၢ်နီၤ. ခီပညီဒီးအဝဲဒၣ် တၢ်လၢယအဲၣ်ဒိးတဲတခါဒီး အဝဲဒၣ် ယထံၣ်ဒုးဒီပုၢ်ဒီဝဲၢ်ဆၢန့ၢ်ယၤပဲာ်ထံနီၤဖးအိၣ်ဒီဒူၣ်လီၤမ့ၢ်နီၤ. အဂၤဂၤတမံၤမံၤနီၤ, သးပှၢ်ယီၤသးစၢ်ယီၤတဂၤဂၤလၢအတၢ်ထံၣ်ဒီးဟ့ၣ်ထီၣ်ဝဲလီၤမ့ၢ်နီၤ. လၢယဲတဂၤယအဲၣ်ဒိးတဲအီၤဒုးန့ၣ် ခီပညီ တီသံခိၣ် campaign ဒုးဝံၤလံမ့ၢ်နီၤ, ဒီးခဲအံၤလဲၤဒၣ်ဝဲလၢတီနီၣ် campaign န့ၣ် လၢအဝဲဒၣ်ပသ့ၣ်ညါလၢတီနီၣ် campaign တခါအံၤဒုး အဝဲဒၣ်ပမ့ၢ်က့ၤကွၢ်လၢ သုးခိၣ်ကၠီၤသဲၣ်တၢ်ပာ်ဖျါထီၣ်မ့ၢ်ဂ့ၤ, သုးခိၣ်တၢ်ဘီတၢ်ပာ်ဖျါထီၣ်မ့ၢ်ဂ့ၤ, သုးခိၣ်စီၤကီၢ်တၢ်ပာ်ဖျါမ့ၢ်ဂ့ၤဒုး တမ့ၢ်တၢ်လၢအထီဒုၣ်ထီဒါပှၤကလုာ်နီတမံၤဘၣ်. လီၤဆီဒၣ်တၢ်ပပှၤကလုာ်သ့ၣ်တဖၣ် ကီၢ်ပူၤကီၢ်ချၢမ့ၢ်ဂ့ၤမ့ၢ်နီၤ, သးမ့ၢ်အိၣ်မၤစၢၤဒီးမၤစၢၤလီၤမ့ၢ်နီၤ, သးမ့ၢ်တအိၣ်မၤစၢၤဘၣ်ဒီး တမ့ၢ်တၢ်ဂ့ၢ်ကီဘၣ်ဒ်န့ၣ်လီၤမ့ၢ်နီၤ. အဃိတၢ်န့ၣ်ဒီး တၢ်လၢတၢ်မၤဘူၣ်န့ၣ် ဒိးသန့ၤအသးလၢပနီၢ်ကစၢ်ဒၣ်ဝဲတၢ်ဟ့ၣ်တၢ်သးကနၢၤလီၤမ့ၢ်နီၤ. အဝဲဒၣ် တဒိးသန့ၤအသးလၢ ပှၤအါဂၤအတၢ်ဂံၢ်စၢ်ဘါစၢ်နီၤ, ခီပညီဒီး ပသးမ့ၢ်ဆူၣ်မၤစၢၤဒီးမၤစၢၤ, ပသးမ့ၢ်တဆူၣ်မၤစၢၤဘၣ်ဒီး ပအိၣ်ဃဲၤဒီးဝံၤလီၤမ့ၢ်နီၤ. ခီပညီပမၤစၢၤမ့ၢ်တသ့ဘၣ်ဒီး တဒုးကဲထီၣ်ပှၤဂၤတၢ်တံာ်တာ်ဒ်တဂ့ၤဒီးဝံၤလီၤ. အဃိဒီး ယဲနာ်က့အီၤဒ်န့ၣ် ယကမၤစၢၤတမၤစၢၤအီၤဒ်န့ၣ် ယတလိၣ်ဘိးဘၣ်ရၤလီၤစ့ၢ်ကီးဘၣ်မ့ၢ်နီၤ, ဒိးသန့ၤအသးလၢ မ့ၢ်ဘၣ်သးမၤစၢၤဒီးမၤစၢၤလီၤ ဒ်န့ၣ်မ့ၢ်ယအဲၣ်ဒိးတဲမ့ၢ်နီၤ. အဃိန့ၣ် တၢ်ခဲလၢာ်ဒီး တၢ်ကွၢ်ဆၢၣ်မဲာ်ဒီးတၢ်အိၣ်သးခဲအံၤအဖီခိၣ်ဒီး ပသ့ၣ်ညါလၢ အဝဲတၢ်လၢအဂ့ၤကတၢၢ်န့ၣ် ကြၢးလၢပဘၣ်တိစၢၤမၤစၢၤလီၤသးလၢကျဲလၢအဂ့ၤလၢအဘၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤဒီး အဝဲသ့ၣ် အဝဲပာ်ဖျါထီၣ်ဝဲလံဒီး ယဆိကမိၣ်ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ဒီးကအိၣ်ဝဲလီၤ. တနီၤနီၤလၢတသူၣ်အိၣ်သးအိၣ်ဘၣ်ဒီးအိၣ်လီၤ. ဘၣ်မနုၤအဃိလဲၣ် ပယီၤတဲဝဲဒၣ်ပှၤလၢအ jealous တၢ်ဒီးအိၣ်လီၤ, ပှၤလၢအတသးမံထွဲတၢ်ဘၣ်အိၣ်လီၤမ့ၢ်နီၤ. အဃိတၢ်ဒီးတၢ်ဂ့ၢ်ဝဲန့ၣ်ဖီခိၣ်, အဃိတၢ်န့ၣ် တၢ်ဂ့ၢ်သ့ၣ်တဖၣ်ဒ်န့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါမ့ၢ်ဂ့ၤနီၤ, လၢသူၣ်အိၣ်သးအိၣ်မၤစၢၤဒီးသုမၤစၢၤသ့လီၤ. တၢ်လၢတၢ်ဘူၣ်တၢ်တီၢ်န့ၣ်ဝံၤလီၤ. တၢ်ခဲလၢာ်န့ၣ်မ့ၢ်ဒၣ်စ့လီၤ. တၢ်လၢစ့န့ၣ်နီၤ, တၢ်လၢစ့န့ၣ် အိၣ်ဒၣ်လၢပှၤခွဲးဝဲအမံၤအသၣ်တၢ်လီၤ. ခီပညီဒီး မ့မ့ၢ်နလဲၤဖံးလဲၤမၤဒီး ကမ့ၢ်ဝဲတၢ်ဘူးအလဲ, မ့မ့ၢ်နလဲၤဘူၣ်လဲၤဘါဒီး ကမ့ၢ်ဝဲတၢ်မၤဘူၣ်မၤတီၢ်, ဒီးနမ့ၢ်တၢ်လၢ အဝဲနကဘၣ်ဟ့ၣ်ဝဲဒၣ် အဝဲလၢတၢ်ထၢဆူၣ်န့ၢ်နၤဘၣ် ကမ့ၢ်ဝဲခိသွဲ, ဒ်န့ၣ်, ဒီးတၢ်နီၢ်နီၢ်တခီန့ၣ် တၢ်ခဲလၢာ်န့ၣ် မ့ၢ်ဒၣ်စ့တၢ်ဆၢတဲာ်လီၤ. အဃိန့ၣ်ဒီး ကွၢ်လၢသုနီၢ်ကစၢ်ဒၣ်ဝဲသုသးအိၣ်လီၤ. သုမ့ၢ်သးအိၣ်မၤစၢၤဒီးမၤစၢၤ, လၢအဂ့ၤလၢအဝါဒီး အဝဲတဘၣ်တၢ်နီတမံၤဘၣ်, သးမံမ့ၢ်ထွဲန့ၣ်ဘၣ်လီၤမ့ၢ်နီၤ. အဃိန့ၣ်မ့ၢ်ဝဲဒၣ်တၢ်ဂ့ၢ်တခါလၢ အဝဲဒၣ်တၢ်မၤစၢၤစ့ၢ်ကီးပပှၤကလုာ်စ့ၢ်ကီးလီၤ. တမ့ၢ်တၢ်လၢ ဂၢၤဂၤနီတမံၤဘၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤ, အဝဲဒၣ်သုမၤစၢၤဂ့ၤ, သုတမၤစၢၤဂ့ၤ, သုသးအိၣ်ဂ့ၤ, သုတသးအိၣ်ဂ့ၤခါန့ၣ်ဒုး အဝဲဒုးယတအဲၣ်ဒိးတဲအါနီတမံၤဘၣ်. အဃိန့ၣ် ဒီပုၢ်ဒီဝဲၢ်လၢအဆှၢန့ၢ်ယလံာ်မ့ၢ်ဂ့ၤ, အအဲၣ်ဒိးနၢ်ဟူဝဲမ့ၢ်ဂ့ၤတဖၣ်န့ၣ် ယတတဲလၢအဂ့ၢ်အကျိၤဘၣ်. ဒီးသုနီၢ်ကစၢ်ဒၣ်ဝဲ သုဖးအီၤသ့လီၤမ့ၢ်နီၤ. အိၣ်လၢပယီၤကျိာ်ဒီးကညီကျိာ်လီၤ. အဃိန့ၣ်ဒီး ယဆိကမိၣ်ဒုး ယတဖးလီၤညီဘၣ်မ့ၢ်နီၤ. ဘၣ်မနုၤအဃိလဲၣ်ဒီး သုမ့ၢ်နၢ်ပၢၢ်အီၤဒ်လဲၣ်ဒ်လဲၣ်ဒီး သုကစၢ်ဆၢတဲာ်န့ၣ်ဝံၤလီၤမ့ၢ်နီၤ. အဝဲန့ၣ်အီၤဒုးဒီး အဝဲန့ၣ်မ့ၢ်ဒၣ်တၢ်လၢတခါလီၤမ့ၢ်နီၤ. တမၤဘံဘူမၤစၢၤသးဒိၣ်ဒိၣ်ဘၣ်မ့ၢ်နီၤ. အဃိတၢ်န့ၣ် စ့လီၤ. တၢ်မၤဘူၣ်ဒီးပသးမ့ၢ်အိၣ်မၤဘူၣ်ဒီးမၤဘူၣ်လီၤ. ပသးမ့ၢ်တအိၣ်မၤဘူၣ်ဒီး ဝံၤလီၤဒ်န့ၣ်မ့ၢ်နီၤ. ပတဲတၢ်လိၤလိၤသ့လီၤမ့ၢ်နီၤ. အဃိဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် ကွၢ်လၢသုတၢ်ဆၢတဲာ်လၢကမျၢၢ်တဖၣ်တၢ်အိၣ်သးလီၤ. အဃိန့ၣ် ပကလဲၤလၢပတၢ်ကစီၣ်တၢ်ဂ့ၢ်တၢ်ကျိၤလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကဲဝဲဒၣ်တၢ်ကစီၣ်တၢတခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တခါဒ်န့ၣ် ယကွၢ်န့ၣ် အဝဲဝဲကွဲးတခါန့ၣ် အဝဲဒၣ်ပကတဲယၤလဲၣ် တၢ်ဆၢကတီၢ်န့ၣ် ယဟံးန့ၢ်ဖးယံာ်ဖိညါမ့ၢ်နီၤ. ယကွဲးဒီးယဖးနၢ်ပၢၢ်ကယီယီ. အခီပညီန့ၣ် ခဲခဲဘၣ်ဃးဝဲဒၣ်လၢ အဝဲဒၣ်ပကတဲမးလၢ မြဝတီ အဝ့ၢ်န့ၣ် မြဝတီ အဝ့ၢ်အပူၤလၢတၢ်ကမၤဝဲဒၣ် အဝဲဒၣ်ဝ့ၢ်သီတၢ်တိာ်ကျဲမ့ၢ်နီၤ. ဝ့ၢ်သီတၢ်တိာ်ကျဲအဂီၢ်န့ၣ် ခီပညီလၢစးထီၣ်ဝဲလၢ 2020 အဆၢကတီၢ်ဖဲန့ၣ်ခါလံ လၢပသ့ၣ်ညါဝဲဒၣ် BGF နီၤ မီၤဆ့ၣ်သူကမၤဝဲဒၣ် မြဝတီ မြို့သစ်စီမံကိန်း န့ၣ် အဝဲတၢ်ကရၢကရိတဖုလၢ အဝဲကဲဝဲဒၣ်ပှၤလၢ အဝဲကဲဝဲဒၣ် company တခါလၢ အဟးစံၣ်ညါန့ၢ်ဝဲညီ ခီပညီဟးဆါန့ၢ်ဝဲဒၣ် အဝဲပှၤဟီၣ်ခိၣ်ကပံာ် ဒီးဟးဆါန့ၢ်ဝဲဒၣ် ပှၤမ့ၢ်ဖဲးဒီးအဝဲသ့ၣ်ဆါတၢ် တၢ်ထိးနါဒီးမၤပွဲစား company တခါမ့ၢ်နီၤ လၢအမ့ၢ်ဝဲဒၣ် In Myanmar House မ့ၢ်နီၤ. In Myanmar House အ company တခါအံၤန့ၣ် အဝဲသ့ၣ်တမၤသကိးက့ၤတၢ်ဒီး အဝဲ BGF လၢၤဘၣ် ထုးဖးက့ၤအသးလံမ့ၢ်နီၤ. တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါလၢအမ့ၢ်ဝဲဒၣ်တၢ်ဂ့ၢ်အီၤဒီး ကဘၣ်ထွဲဘၣ်ဃးဝဲဒၣ်ဒီး လၢသုးက့တၢဟီၣ်ကဝီၤပူၤ ပှၤအဝဲဒၣ်ဖဲကၠဲၣ်ထိးကီၢ်ဆၣ်မ့ၢ်နီၤ ကမျၢၢ်တဂၤလၢအဝဲဆါဝဲဒၣ် ကါစဲၣ်မ့ၢ် ကါဘ့စဲၣ် ခီပညီန့ၣ် အဝဲကါဘ့ယီၤကဲမဲာ် အဝဲစဲးဖီကဟၣ်သိလ့ၣ် လ့ၣ်ဖီကဟၣ်တဖၣ်အပၣ်မ့ၢ်နီၤ. ခီပညီမ့ၢ်တဲလၢကညီကျိာ်န့ၣ် ခီပညီမ့ၢ်စဲးကၢမ့ၢ်ဂ့ၤ စဲးဘ့မ့ၢ်ဂ့ၤ အဝဲသိလ့ၣ်မ့ၢ်ဂ့ၤ ခီၣ်ပၣ်သ့ၣ်တဖၣ်မ့ၢ်နီၤ. ခီပညီပယီၤ အဝဲကလီၤဝဲကိးလၢ tire shop ဒ်န့ၣ်မ့ၢ်နီၤ. လၢပယီၤတကမ့ၢ်ဝဲဒၣ်တၢ်ယၤ တၢ်ယၤပယီၤဒ်ကိးထီၣ်ကဒီး အဝဲတၢ်ယၤ အစၢ်ဒ်န့ၣ်မ့ၢ်နီၤ အစဲးကစၢ်တဂၤန့ၣ် ပယီၤဖီၣ်အီၤမ့ၢ်တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲလၢသုးက့သၢတကပၤမ့ၢ်နီၤ ယအဝဲကွဲးကွံကွီၢ်ကွဲးထီဝဲဒၣ်လီၤနီၤ တၢ်ဂ့ၢ်ဒီဒူၣ်လီၤသနာ်က့ဒီပုၢ်ဒီဝဲၢ် တကပၤအဃိန့ၣ် ယက့ၤကွဲးလီၤဖုၣ်က့ၤ ကြဲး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 လီၤဒ်န့ၣ် တၢ်ဂ့ၢ်လၢသုးမီၤစိရိၤဟးခးလီၤကျိဖးဒိၣ်ဒီး ဘၣ်ဝဲဒၣ်ကမျၢၢ်သ့ၣ်တဖၣ်လီၤမ့ၢ်နီၤ အဃိန့ၣ် ယဟံးန့ၢ်ဝဲအါတက့ၢ်လၢသဝီမံၤဒီးကမျၢၢ်မံၤ သဝီမံၤဒီးကမျၢၢ်မံၤညါလီၤ တၢ်လၢကွဲးထီထီၣ်ဝဲကွဲးဖုၣ်လီၤဂၤန့ၣ် ဒ်န့ၣ် ပှၤအါဂၤသ့ၣ်ညါလၢဝဲ ယတအဲၣ်ဒိးတဲထီထီဘၣ်မ့ၢ်နီၤ အဃိန့ၣ် ယကတဲဒ်သိးဒီပုၢ်ဒီဝဲၢ်ကနၢ်ပၢၢ်ကရှဲစ့ၢ်ကီး ကမ့ၢ်ဝဲတၢ်ဂ့ၢ်တခါလၢ အဝဲသုးက့သၢဟီၣ်ကဝီၤပူၤ ဘၣ်ထွဲဘၣ်ဃးဒီးကမျၢၢ်တၢ်အိၣ်သးတကပၤမ့ၢ်နီၤ ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါမ့ၢ်နီၤ တၢ်ကစီၣ်အခိၣ်တီန့ၣ် ကမ့ၢ်ဝဲဒၣ်ဒ်အံၤမ့ၢ်နီၤ myanmarhawks.com နီၤ ပတုာ်ကွံာ် ပတုာ်ကွံာ်ဝဲဒၣ်မ့ၢ်နီၤ တၢ်ကိးဆါန့ၣ် BGF ဟီၣ်ခိၣ်ကပံာ်တၢ်မၤသကိးတၢ်တဖၣ်လံနီၤ ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ myanmarhawks နီၤ လၢမ့ၢ်ဝဲဒၣ် myanmarhawks မ့ၢ် myanmarhawks ကွဲးဒ်န့ၣ် myanmarhawks ဒ်န့ၣ်မ့ၢ်နီၤ ဒီးတၢ်ကရၢကရိတဖုအံၤန့ၣ် အဝဲသ့ၣ်ကိးဆါန့ၢ်ဝဲဒၣ် BGF ဟီၣ်ခိၣ်ကပံာ် ဖဲရၤမတံဝ့ၢ်တဖၣ်န့ၣ် ပတုာ်ကွံာ်ဝဲဒၣ်အတၢ်ဖံးတၢ်မၤန့ၣ် ဖဲလါမ့ၤအသီ 30 2024 န့ၣ် ဘိးဘၣ်ရၤလီၤဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ သုးမီၤစိရိၤအသုးပၢၤကီၢ်ဆၢလၢပတၢ်သ့ၣ်ညါလၢအမ့ၢ်ဝဲဒၣ် အိၣ်သူၣ်လီၤသးလၢကညီကီၢ်စဲၣ်အပူၤ တဖုလၢအမ့ၢ်ဝဲဒၣ် BGF နီၤ လၢအဟူးဂဲၤ လၢအသ့ၣ်ဟူးဂဲၤဝဲဒၣ်လၢတၢ်တိာ်ကျဲၤလၢတၢ်ကသူၣ်ထီၣ်ဝဲဒၣ် မြဝတီမြို့သစ်စီမံကိန်း ခီပညီန့ၣ် အဝဲဒၣ် အဝဲရၤမတံ အဝ့ၢ်သီတၢ်တိာ်ကျဲၤ တၢ်ရဲၣ်တၢ်ကျဲၤအံၤမ့ၢ်နီၤ တၢ်တိာ်ကျဲၤအံၤနီၤ တၢ်စးထီၣ်ဝဲဟီၣ်ခိၣ် တၢ်စးထီၣ်ဝဲနီၤ ဟီၣ်ကဝီၤတၢ်ဆါလီၤဟီၣ်ခိၣ်ကပံာ်အဂီၢ်န့ၣ် ပာ်ဖျါထီၣ်ဝဲဒၣ်ဝံၤအလီၢ်ခံနီၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်ဝံၤအလီၢ်ခံန့ၣ်နီၤ တၢ်ကရၢကရိလၢအမ့ၢ်ဝဲဒၣ်ဟီၣ်ခိၣ်ကပံာ်နီၤ အဝဲ ဟံၣ်ဃီတၢ်ဆါတၢ်ပှ့ၤကရၢတဖုလၢအမ့ၢ်ဝဲဒၣ် imyanmarhawks.com အတဖှဲးတၢ်ကရၢကရိအံၤန့ၣ် အဝဲသ့ၣ် ကွဲးလီၤဝဲဒၣ် post လီၤဝဲဒၣ်လံာ်ဘၣ်ဃးဝဲဒၣ်ဒီး မြဝတီ အဝဲဟီၣ်ခိၣ်ကပံာ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ အဝဲသ့ၣ်တမၤဝဲဒၣ်လၢၤဘၣ် delete က့ၤဝဲဒၣ်လံန့ၣ် အဝဲပာ်ဖျါထီၣ်က့ၤဝဲဒၣ်ဖဲတနံၤလါမ့ၤအသီ 30 အတီၢ်ပူၤန့ၣ်လီၤ. ဒီးတၢ်ဂ့ၢ်လၢကဲထီၣ်သးဖဲ မြဝတီ ရၤမတံဝ့ၢ်သီတၢ်တိာ်ကျဲၤအံၤန့ၣ်နီၤ ဘၣ်ဃးဝဲဒၣ်ဒီး BGF company တခါလၢအမ့ၢ်ဝဲဒၣ်နီၤ အဝဲ ချစ်လင်းမြိုင် ချစ်လင်းမြိုင် ဒီးအဝဲ ကီၢ်ဒွဲပူၤနီၤ လၢဝ့ၢ်တကူၣ်ပူၤလၢ ဂျပၣ် သူၣ် ဂျပၣ်မၤစၢၤဝဲဒၣ် ပယီၤ company တဖျၢၣ်လၢကျိၣ်စ့တၢ်သူၣ်တၢ်လၢမ့ၢ်ဝဲဒၣ် Steel Stone Group Company နီၤ ခံဖုအဘၢၣ်စၢၤန့ၣ် အဝဲသ့ၣ်မ့ၢ်ဝဲဒၣ် ဖဲစၢ် company တၢ်မၤသကိးတၢ်မ့ၢ်နီၤ. ခီပညီမ့မ့ၢ် Steel Stone Group န့ၣ် ဘၣ်တၢ်ထုးထီၣ်ဝဲဒၣ်ထးအကံၢ်အစီ steel company တဖျၢၣ်န့ၣ်အီၤဒ်န့ၣ် ကျိၣ်စ့တၢ်မၤစၢၤသ့ၣ်တဖၣ်အီၤဒ်န့ၣ် ဘၣ်တၢ်ဆီၣ်ထွဲမၤစၢၤဝဲလၢ ဂျပၣ် လၢဟ့ၣ်လီၤဝဲသုးမီၤစိရိၤန့ၣ်လီၤ. အဝဲန့ၣ်မ့ၢ်တၢ်မၤဘျုးအကျဲ ဒီးတၢ်ဂ့ၢ်ဝဲအဖီခိၣ်န့ၣ် Steel Stone နီၤ ခီပညီ Steel Stone အ company န့ၣ် အဝဲဘၣ်တၢ်သူၣ်ထီၣ်ဝဲလၢသုးမီၤစိရိၤ ဒီးဘၣ်တၢ်ဒုးအိၣ်ထီၣ်တ့ၢ်ဝဲလၢ သုးမီၤစိရိၤအစုပူၤဒီး ဘၣ်ဃးဒီးလၢအပူၤကွံာ် ဝ့ၢ်တကူၣ်ဒီး မါဒလ့အဘၢၣ်စၢၤ ကျဲမုၢ်အဖီခိၣ် ကျဲမုၢ်ကပၤတၢ်သူၣ်ထီၣ်ဘှီထီၣ် company ဖးဒိၣ်မ့ၢ်ဂ့ၤ, တၢ်မၤဝဲဒၣ် contract အဝဲအလုၢ်အပှ့ၤလၢအဒိၣ်ခီပညီန့ၣ် အဝဲပှၤမိးဝဲတၢ်မၤ contract ခီပညီန့ၣ် ဒ်သိးတၢ်ကသူၣ်ထီၣ်တိၤဧါ တၢ်ကသူၣ်ထီၣ်မတၤလဲၣ် contract တၢ်သူၣ်ထီၣ်ဘှီထီၣ်မ့ၢ်နီၤ ခီပညီန့ၣ် အဝဲ future of technology တဖၣ်န့ၣ်မ့ၢ်နီၤ ဒ်န့ၣ်မ့ၢ်နီၤ အဝဲဒၣ်ပကတဲတၢ်တဖၣ်န့ၣ် တၢ်သူၣ်ထီၣ်တဖၣ်န့ၣ်မ့ၢ်နီၤ mechanic တၢ်မၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်လၢ ဘၣ်ဃးတၢ်သူတၢ်စွဲလၢလီၤလၢလၢထးသ့ၣ်တဖၣ်န့ၣ်အီၤဒ်န့ၣ် ထုးထီၣ်ဝဲဖဲကီၢ်ပယီၤပူၤန့ၣ်လီၤ. အထးလၢကိးဒၣ် Steel Stone Group company တဖျၢၣ်န့ၣ် မၤဘျုးဝဲဒၣ်တၢ်သ့ၣ်တဖၣ်န့ၣ် န့ၢ်ဝဲဒၣ်ကျိၣ်စ့သ့ၣ်တဖၣ်ဒီး အဝဲမၤဝဲဒၣ်လံာ်တၢ်အၢၣ်လီၤအီလီၤဒီး company သ့ၣ်တဖၣ်ဒီဒူၣ်စ့ၢ်ကီးလီၤ. ခီပညီလၢ ဟံးဝဲဒၣ် ဟံးဝဲဒၣ်ပကတဲလဲၣ် ဖီၣ်သဲးမ့ၢ်နီၤ ဟံးဝဲထးဖဲန့ၣ်ဒီး ကန့ၣ်အဃိန့ၣ် န့ၢ်ဘၣ်ဝဲအဘျုးဘျဲၣ်ဒီဒူၣ်စ့ၢ်ကီးလီၤ. လၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ် တၢ်ဂ့ၢ်ဝဲအံၤန့ၣ် တၢ်ဖံးတၢ်မၤလၢ ဘၣ်တၢ်ဖီၣ် အဝဲဒၣ် contract တဖၣ်မ့ၢ်ဂ့ၤ စ့ၢ်ကီးအိၣ်ဝဲဒၣ်ဒီဒူၣ်လီၤ. ဒ်န့ၣ်အသိးစ့ၢ်ကီး မြဝတီဝ့ၢ်သီတကပၤ တၢ်သူၣ်ထီၣ်ဝဲဒၣ် hotel apartment မ့ၢ်ဂ့ၤ company တၢ်သူၣ်ထီၣ်မ့ၢ်ဂ့ၤ တၢ်သူၣ်ထီၣ်ဘှီထီၣ်လၢပှၤအိၣ်ဆူၣ်အိၣ်ကဒုဝဲအလီၢ် ဟံၣ်ဃီသ့ၣ်တဖၣ်မ့ၢ်ဂ့ၤန့ၣ် အဝဲကအိၣ်ဝဲဒၣ်ဟီၣ်ကဝီၤအ့ကဟၢၣ်ဖဲ တၢ်တီၢ်ဝဲဒၣ်တၢ်ကသူၣ်ထီၣ်ဝဲဒၣ်ဝ့ၢ်သီဖဲမြဝတီန့ၣ် ကအိၣ်ဝဲဒၣ် 544 အ့ကဟၢၣ် ခီပညီန့ၣ် 544 အဝဲဒၣ် အ့ကး မ့ၢ်နီၤ ဖးလဲၢ်ညါမ့ၢ်နီၤ တၢ်လီၢ်ဝဲန့ၣ် အဝဲသ့ၣ် အဝဲရဲၣ်ကျဲၤဝဲလၢဘၣ်တၢ်ဖီၣ်ပျံၤလၢ BGF မ့ၢ်နီၤ တၢ်ရဲၣ်ဝဲလၢတၢ်ကဆီလီၤဝဲဒၣ် တၢ်သူၣ်ထီၣ်သီဒ်သိး ရွှေကုက္ကို စီမံကိန်း အဂ့ၢ်န့ၣ် သူၣ်ထီၣ်ဘှီသ့ၣ်တဖၣ်အံၤန့ၣ် ပှၤလၢဃိထံၣ်တဖၣ်သ့ၣ်ညါဆိဝဲဒၣ်လၢ တၢ်ဂ့ၢ်ဝဲအံၤလၢတၢ်မၤဝဲဒၣ်ဟီၣ်ခိၣ်ဖံးတၢ်သူၣ်ထီၣ်ဘှီထီၣ်အံၤမ့ၢ်ဝံၤန့ၣ် ကကဲထီၣ်ဝဲဒၣ် BGF အဝဲဒၣ် ပကတဲလၢအတၢ်မၤဝဲဒၣ်ပနံာ်တၢ်ကၤ အသီကဒီးတီၤတီၤ ခီပညီကမၤ mafia တၢ်ဖံးတၢ်မၤအလီၢ် ဝဲၤလီၢ်သီကဒီးတတီၤအဃိန့ၣ် တၢ်သ့ၣ်ညါဆူဝဲဒၣ်န့ၣ်လီၤ. တၢ်ဂ့ၢ်ဝဲအဖီခိၣ်န့ၣ် ဆၢကတီၢ်ဖဲ 2021 အခါန့ၣ် ဖဲလါအီးကထူဘၢၣ်န့ၣ် တဲဝဲဒၣ် သုးမီၤစိရိၤ Steel Storm Group ထုးထီၣ်ပာ်ဖျါဝဲလၢ video တၢ်ကစီၣ်ပူၤန့ၣ် တၢ်မၤရှဲမၤပျီကွံာ်ဝဲဟီၣ်ကဝီၤ ကပံာ်ဟီၣ်ခိၣ်သ့ၣ်တဖၣ်ဝံၤဒီး လၢတၢ်ကသူၣ်ထီၣ်ဘှီထီၣ်အဂီၢ်တၢ်ကတဲာ်ကတီၤသးလံန့ၣ် ဆၢကတီၢ်ဖဲန့ၣ်အခါ 2020 တချုးလၢ 2021 ဘၣ်န့ၣ်မ့ၢ်နီၤ လၢ 2020 အခါန့ၣ် မြဝတီ ဝ့ၢ်ပူၤ BGF ဒုးအိၣ်ထီၣ်ဝဲဒၣ် မြဝတီ ဝ့ၢ်သီတၢ်တိာ်ကျဲအံၤစ့ၢ်ကီး လၢတၢ်ကစါလီၤဟီၣ်ခိၣ်ကပံာ်အဂီၢ်န့ၣ် BGF မၤသကိးဝဲဒၣ်ဒီး Air Myanmar Hawks သ့ၣ်တဖၣ်တၢ်ကရၢကရိဝံၤ အဝဲသ့ၣ်စးထီၣ်မၤဝဲဒၣ်တဘျီဃီ လၢတၢ်ဆါပြၢဝဲဒၣ်ဟီၣ်ခိၣ်ကပံာ်တၢ်အိၣ်သးသ့ၣ်တဖၣ်န့ၣ်လီၤ. ခီပညီန့ၣ် လၢတပာ်အီၤဒ်န့ၣ် အဝဲလၢ မြဝတီ တကပၤနာ်က့သ့ၣ်န့ၣ် ရၤလီၤသးလၢ တၢ်လီၢ်သ့ၣ်တဖၣ်တၢ်မၤရှဲမၤပျီဝံၤလၢာ်လံ, ပှၤလၢကဟဲပှ့ၤဘၣ်သးတၢ်လီၢ်လၢကသူၣ်ထီၣ် company နဟဲသူၣ်ထီၣ်သ့လီၤဒ်သိး တၢ်သူၣ်ထီၣ်ဝဲ ရွှေကုက္ကို မ့ၢ်ဂ့ၤ, မီထိၣ်တလ့ တၢ်သူၣ်ထီၣ်သ့ၣ်တဖၣ်န့ၣ်မ့ၢ်ဂ့ၤ လၢတၢ်ဆါလီၤဝဲဒ်န့ၣ်မ့ၢ်နီၤ, တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ခီပညီန့ၣ် ဟဲသ့လီၤန့ၣ် အဝဲသ့ၣ်ပှၤဘိးဘၣ်ရၤလီၤန့ၢ်ဝဲသ့ၣ်, ဒီးလၢန့ၣ် လၢကီၢ်ပယီၤပူၤတဖၣ်န့ၣ် လၢ Steel Stone အ company တကပၤနာ်က့သ့ၣ်အံၤန့ၣ် အဝဲသ့ၣ်တၢ်လၢ အဝဲနလိၣ်ဘၣ် contract တၢ်လီၢ်တၢ်ကျဲဖဲလဲၣ်ဖဲလဲၣ်, အဝဲလိၣ်ဘၣ်ထးခံစီထဲလဲၣ်န့ၣ် ဘိးဘၣ်ရၤလီၤဃုာ်ဝဲတဘျီဃီဒ်န့ၣ်, ဖဲန့ၣ်န့ၣ် အဝဲသ့ၣ် ခီပညီကြေညာလီၤဝဲတဘျီဃီလီၤမ့ၢ်နီၤ, ဖဲပှၤအိးထီၣ်ဝဲဒၣ် တၢ်ဆါဝဲဒၣ်ဟီၣ်ခိၣ်ကပံာ်အမူးဖဲ မြဝတီ ဝ့ၢ်သီတၢ်တိာ်ကျဲဖဲန့ၣ်အခါ 2020 န့ၣ် ပှၤလၢ အိးထီၣ်မူးမ့ၢ်နီၤ, ပှၤလၢအအိးထီၣ်မူးန့ၣ်မ့ၢ်ဝဲဒၣ် အဝဲဒၣ်ဖဲန့ၣ် ပသ့ၣ်ညါအဝဲ ပှၤလၢအအိးထီၣ်ဝဲဒၣ်မူးတၢ်ရဲၣ်တၢ်ကျဲၤအဘျီဝဲန့ၣ်န့ၣ် ပှၤလၢတံာ်တဲာ်ဝဲဒၣ် အဝဲခီပညီန့ၣ် ပဖွံၣ်ပှဲၤမ့ၢ်နီၤ, ပှၤလၢလဲၤတံာ်တဲာ်မ့ၢ်ဝဲဒၣ် BGF သုးခိၣ်စၣ်မံၣ်, စၣ်မံၣ်သုသ့ၣ်ညါလၢမ့ၢ် မီၤဆ့ၣ်သူန့ၣ်မ့ၢ်နီၤ, အဝဲယုၢ်လီၤအမံၤလၢဘၣ်ဃးလၢတၢ်ကီၢ်ပယီၤတပၤန့ၣ် အဝဲမံၤလၢစၣ်မံၣ်မ့ၢ်နီၤ, စၣ်မံၣ် အဝဲမံၤန့ၣ် မီၤဆ့ၣ်သူ, ဒီးအဖိခွါမီၤထူအဲၣ်မူခံဂၤန့ၣ် အဝဲသ့ၣ်အိးထီၣ်သကိးဝဲမူးဖဲန့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် Air Myanmar Hawks တၢ်ကရၢကရိအံၤ အဝဲသ့ၣ်န့ၣ် အဝဲသ့ၣ်အိၣ်ဒီးအလံာ်အုၣ်သး, အဝဲသ့ၣ်န့ၣ်အိၣ်ဒီးစ့ၢ်ကီးဒီးအလံာ်အုၣ်သး လီၤတံၢ်လီၤဆဲးလၢခီပညီ အိၣ်ဒီးတၢ်ခွဲးတၢ်ယာ်မ့ၢ်နီၤ, ခီပညီလၢ တရားဝင် လၢပှၤမ့ၢ်ကိးဆါန့ၢ်အဝဲသ့ၣ်တၢ်လီၢ်တၢ်ကျဲ ပှၤမ့ၢ်ကမၤတၢ်ဖဲလဲၣ်ဖဲလဲၣ်အီၤဒီး ပှၤမ့ၢ် face အဝဲသ့ၣ် မ့ၢ်မၤသကိးတၢ်ဒီးအဝဲသ့ၣ်အီၤ အဝဲသ့ၣ်အီၤဒီးကဲဝဲဒ်သိး အ့ပွဲစား မ့ၢ်နီၤ, ပကတဲဒ်သိး ကဲဝဲဒၣ် ပကတဲယဲလဲၣ် ယသးပ့ၤနီၣ်လံအိၣ်ဒံးထးခိၣ်ဒီးဒ်သိး ပှၤအိၣ်လၢကီၢ်ချၢမ့ၢ်တဲဒိးမ့ၢ်ဘၣ်သးပှ့ၤဟံၣ်သဲးမ့ၢ်ဧါ, နဆဲးကျိးဒီးအဝဲသ့ၣ်သ့ဒ်န့ၣ်မ့ၢ်နီၤ, ပှၤကဲဝဲဒၣ် အဝဲသ့ၣ်ပိၢ်စၢ်ဒ်န့ၣ် အဝဲသ့ၣ်တၢ်ကရၢကရိန့ၣ် ခီပညီ company တခါမ့ၢ်နီၤ, အဝဲသ့ၣ်အီၤဒ်န့ၣ် အဝဲသ့ၣ်န့ၣ်မၤသကိးတၢ် အဝဲနုာ်လီၤမၤခီပညီဒီး အဝဲသ့ၣ်မ့ၢ်န့ၢ်ဘၣ်အထူအနါအဘူးအလဲဒီး အဝဲသ့ၣ်အီၣ်ဘၣ်ဝဲဒ်န့ၣ်မ့ၢ်နီၤ, အဝဲသ့ၣ်အီၤဒီး ကဲဝဲဒၣ် ပကတဲ company တခါလၢအိၣ်ဒီးလံာ်အုၣ်သး အိၣ်ဒီးတၢ်သိၣ်တၢ်သီမုၢ်နီၢ်လၢအဝဲသ့ၣ်နုာ်လီၤ ဃုဂဲၤသကိးမၤသကိးဝဲဒၣ်ဒီး company ဖးဒိၣ်သ့ၣ်တဖၣ်လၢတၢ်ဆါတၢ်ပှ့ၤ ဟီၣ်ခိၣ်ကပံာ်ဟံၣ်ဃီသ့ၣ်တဖၣ်ဒ်န့ၣ်မ့ၢ်နီၤ, ဒီးတၢ်ဂ့ၢ်ဝဲအဖီခိၣ်န့ၣ် တၢ်လၢ Air Myanmar Hawks တဖုအံၤန့ၣ် အဝဲ ဘၣ်တၢ်ဖီၣ်ပျံၤအီၤဒ်န့ၣ် တၢ်ကရၢကရိလၢအမ့ၢ်ဝဲဒၣ်ကိးဒၣ် Frontier Digital Venture နီၤ, Venture နီၤ, မ့ၢ် Digital Venture Frontier Digital Venture န့ၣ် ဖီၣ်ဝဲဒၣ်အဝဲသ့ၣ်အပျံၤမ့ၢ်နီၤ, ခီပညီဒိၣ်အဒိၣ်မ့ၢ်နီၤ, ဒီးအဝဲန့ၣ်မ့ၢ်ဝဲဒၣ် Frontier Digital Venture Company အဒ့ဒီးလီၤမ့ၢ်နီၤ. အဃိဒီးလၢတၢ်ကရၢကရိဝဲအံၤအဖီခိၣ်န့ၣ် ပှၤလၢအမၤ အဝဲပှၤလၢအမၤသကိးတၢ် ဘၣ်ဃးဝဲဒၣ်လီၤလၢ Frontier Digital Venture တၢ်ကရၢကရိအနဲၣ်ရွဲၣ်သဃဲးသ့ၣ်တဖၣ်မ့ၢ် နဲၣ်ရွဲၣ်လၢဒိၣ်ထီၣ်ဘၣ်လၢမံၤမ့ၢ်ဒၣ် မံၤဝဲဒၣ်လၢ Shanhudi Gregory, Shanhudi Gregory တဂၤ တၢ်ဂၤန့ၣ် အကဲမတၤတကလုာ်သ့ၣ် ပှၤမံၤတခါအီၤဒ်န့ၣ် အလီၤဂာ်လၢ Japan စ့ၢ်ကီးလီၤမ့ၢ်နီၤ. ပှၤမံၤဒ်တကလုာ်န့ၣ်မ့ၢ်နီၤ အဝဲပှၤမံၤလၢအဆၢတဲာ်သးညီဘၣ်န့ၣ်နီၤ ဒီးအဝဲန့ၣ် ကဲဝဲနဲၣ်ရွဲၣ်သဃဲးလၢတၢ်မၤသကိးတၢ်ဝဲန့ၣ် အဝဲထုးထီၣ်ဘိးဘၣ်ရၤလီၤဝဲဒၣ်လၢ ခီပညီန့ၣ် လၢ Air Myanmar Hawks တကပၤတၢ်ဟူးတၢ်ဂဲၤတၢ်မၤသကိးဝဲဒၣ်ဒီး အဝဲဒၣ်ဘၣ်ဃးဝဲဒၣ်ဒီးဖဲ 2023 ဝံၤအလီၢ်ခံန့ၣ် လၢတၢ်သူၣ်ထီၣ်ဘှီထီၣ်ဝဲဒၣ် ဝ့ၢ်သီဟီၣ်ကဝီၤတၢ်လီၢ်လၢ မြဝတီ အပူၤန့ၣ် ဟီၣ်ခိၣ်ကပံာ်သ့ၣ်တဖၣ်န့ၣ် အလုၢ်အပှ့ၤတထီၣ်လၢၤဘၣ်, အလုၢ်အပှ့ၤတထီၣ်လၢၤဘၣ်, ဒီးပကတဲယၤလဲၣ် ဖျါသးဒ်သိးလၢဟီၣ်ခိၣ်ကပံာ်န့ၣ်အီၤဒ်န့ၣ် အဝဲ ပကတဲအီၤလၢအဝဲသ့ၣ်အီၤဒီး BGF ပၢဝဲဒီး အဝဲသ့ၣ်မၤသကိးဒီး BGF ဒ်န့ၣ်လီၤ. အဃိန့ၣ် ဟီၣ်ခိၣ်အီၤဒ်န့ၣ် ပှၤပှ့ၤဘူၣ်ဘူၣ်တဘူၣ်ဘူၣ်လဲၤသးန့ၣ် ဟီၣ်ခိၣ်လုၢ်အပှ့ၤတထီၣ်လၢၤဘၣ်အဃိန့ၣ် အဝဲသ့ၣ် ဘိးဘၣ်ရၤလီၤဒီးထုးထီၣ်ကွဲးဖျါထီၣ်ဝဲဒၣ်ဒ်အံၤမ့ၢ်နီၤ လၢအဝဲမ့ၢ်ဒၣ် Shanhudi အဝဲမံၤလၢ Shanhudi Gregory တဂၤန့ၣ် အဝဲကွဲးဖျါထီၣ်ဝဲဒၣ်လၢ အဝဲဒၣ်စးထီၣ်ဖဲ 2023 ဝံၤအလီၢ်ခံန့ၣ် အဝဲသ့ၣ်တမၤသကိး အဝဲကစဲးမၤသကိးက့ၤတၢ်ဒီး company လၢအမ့ၢ်ဝဲ Steel Stone လီၤမ့ၢ်နီၤ Steel Stone Company လၢပယီၤအ company တဖျၢၣ်န့ၣ် သုးမီၤစိရိၤ company မ့မ့ၢ်လၢ မြဝတီ ဝ့ၢ်အတၢ်တိာ်ကျဲဘၣ်ဃးဒီး BGF တၢ်ဖံးတၢ်မၤလၢ ဘၣ်ဃးဝဲဝ့ၢ်သီတၢ်တိာ်ကျဲတကပၤန့ၣ် အဝဲသ့ၣ်တမၤသကိးတၢ်လၢၤဘၣ် လ့ၤတက့ၤတမၤလၢၤဘၣ် ဒီးလၢအဝဲသ့ၣ်ဟးဘိးဘၣ်ရၤလီၤ sample မ့ၢ်ဂ့ၤ ဟးဘိးဘၣ်ရၤလီၤဝဲဒၣ်လၢ page အပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲသ့ၣ်ထုးလီၤတဲာ်ဝဲခဲလၢာ်ခဲဆ့လံ တမၤသကိးတၢ်လၢၤဘၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ်န့ၣ် တၢ်ကရၢကရိလၢအမ့ၢ်ဝဲဒၣ် Air Myanmar Hawks တဖုန့ၣ် စဲးမၤသကိးက့ၤဝဲဒၣ်တၢ်ဒီးပယီၤသုးမီၤစိရိၤအ company ဖးဒိၣ်လၢ ဒုးအိၣ်ထီၣ်တ့ၢ်ဝဲကိးလၢ Gold City နီၤ အတၢ်တိာ်ကျဲတၢ်သူၣ်ထီၣ်ဘှီထီၣ်လၢ ဟီၣ်ခိၣ်ဖံးအသီ company န့ၣ်တပၤန့ၣ် အဝဲသ့ၣ်မၤသကိးက့ၤတၢ်န့ၣ်လီၤ. အဃိတၢ်န့ၣ်လၢ မီၤဆ့ၣ်သူးတၢ်တပၤန့ၣ် ပှၤတမၤသကိးလၢအဝဲသ့ၣ်လၢၤဘၣ်ဒ်န့ၣ်မ့ၢ်နီၤ. ခီပညီဒီး တမၤသကိးဘၣ်နာ်က့ ပှဲၤစးလၢအဂၤကအိၣ်လီၤနီၤ မၤအဘၣ်လီၤမ့ၢ်တၢ်ခါမ့ၢ်နီၤ တၢ်ဂ့ၢ်တခါအံၤဖီခိၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်အဂၤတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးလၢတၢ်ဂ့ၢ်လၢ အကဲထီၣ်သးလၢပသ့ၣ်ညါဝဲဒၣ်လၢသုးက့တၢဟီၣ်ကဝီၤပူၤနီၤ KNU ဒူသထူကီၢ်ရ့ၣ် ကၠဲၣ်ထိးကီၢ်ဆၣ်ပူၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤဖဲဖဲန့ၣ်န့ၣ် ဖဲမုၢ်ပလ့သဝီန့ၣ် ဝ့ၢ်တကူၣ်ဒီးမီၣ်လမၠဲၣ် အဘၢၣ်စၢၤကျဲမုၢ်အဖီခိၣ်ဖဲန့ၣ် ကျဲမုၢ်ကပၤလၢကါတၢ်ဘှီဝဲဒၣ် တၢ်ဆါဝဲဒၣ်ကါဘ့စဲးတစဲးလၢအမ့ၢ်ဝဲဒၣ် heavyweight tire shop ဖဲန့ၣ်မ့ၢ်နီၤ ကျးကစၢ်န့ၣ် သုးမီၤစိရိၤပာ် စဲးကစၢ်န့ၣ် သုးမီၤစိရိၤပာ်ဒ့ၣ်ပာ်ကမၣ်ဝဲလၢ အဝဲမ့ၢ်ပှၤတဂၤလၢဆီၣ်ထွဲမၤစၢၤဝဲဒၣ် PDF ဖဲမုၢ်ပလ့သဝီပူၤတဖၣ်အဃိ ဘၣ်တၢ်ဖီၣ်အီၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်တ့ၢ်ဝဲဒၣ်ဖဲလါမ့ၤ 25 သီ 2024 အနံၣ် ဖဲ heavyweight ဆိုင် သိလ့ၣ်ခီၣ်ပၣ်အဆိုင်မ့ၢ်နီၤ အကျါန့ၣ် အကျးကစၢ်အမံၤမ့ၢ် တၢ်ကိးဝဲဒၣ်စဲးကစၢ်န့ၣ် အမံၤဝဲဒၣ်လၢ ကိအီၤလၣ်မိ ဒီးအမံၤခံဖျၢၣ်တဖျၢၣ်န့ၣ် တၢ်ကိးအမံၤလၢ ကိကၠံစ့အံၤ နံၤဝဲန့ၣ် ကဘၣ်ဖဲမုၢ်ထူၣ်အဆၢကတီၢ် ကဘၣ်ဝဲဒၣ်ဖဲမုၢ်ထူၣ်အဆၢကတီၢ် ဖဲလါမ့ၤ 25 သီ 2024 န့ၣ် အဝဲသုးမီၤစိရိၤဒီးပၢၤကီၢ်သ့ၣ်တဖၣ်န့ၣ် ဟဲဖီၣ်အီၤန့ၣ်လီၤ. ဟဲဖီၣ်အီၤဒီး အဝဲဆၢကတီၢ်ခဲအံၤန့ၣ် အဝဲတၢ်က့ၤကိးအီၤလၢ ပသ့ၣ်ညါဝဲဒၣ်လၢ အဝဲဒၣ်ကၠဲၣ်ထိး အဝဲ မီၤစိရိၤပၢၤကီၢ်ရူၢ်ဖဲန့ၣ် ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် မီၤစိရိၤပာ်ဖျါထီၣ်ဝဲဒၣ်လၢ ခီဖျိလၢအဝဲမၤစၢၤဘၣ်ဝဲဒၣ်ပှၤ PDF ဖိသ့ၣ်တဖၣ် စ့တၢ်မၤစၢၤတၢ်ဆီၣ်ထွဲခံဘျီ တဘျီန့ၣ် မၤစၢၤဝဲဒၣ်ယဲၢ်ကလီၢ်ကး ဒီးခီပညီန့ၣ် ခဲလၢာ်လၢအကလီၢ် 10 ကးဒ်န့ၣ်မ့ၢ်နီၤ အကလီၢ် 10 ကး ပမ့ၢ်ဒိးအက့ၤလၢ အဝဲ ကီၢ်အမဲရကၤဒီးလီၤလၢဝဲဒၣ်လၢ dollar 20 ဒ်န့ၣ်မ့ၢ်နီၤ dollar 20 dollar 2 ပီၢ်ဒ်န့ၣ်လီၤမ့ၢ်နီၤ အိၣ်ဘၣ် ဘၣ်ယၤ dollar 1 ပီၢ် 1 ပီၢ်ဘျဲၣ်ထဲလီၤမ့ၢ်နီၤ ဒ်န့ၣ်လီၤ. အဃိဒီးလၢတၢ်ဂ့ၢ်ဝဲအဖီခိၣ်န့ၣ် သုးမီၤစိရိၤတကပၤစ့ၢ်ကီးပာ်ထီၣ်တၢ်ကမၣ်လၢ ကၠဲၣ်ထိးဝ့ၢ် အဝဲခီဖျိပှၤလၢ ကၠဲၣ်ထိးဝ့ၢ်နီၤ အဝဲပၢၤကီၢ်စခန်း ဖဲန့ၣ်ဒီးဘၣ်တၢ်ဟံးထီၣ်ဝဲဒၣ်တၢ်ကမၣ်လၢတၢ်ပာ်ထီၣ်ဝဲလၢပှၤလၢ အမၤပူထီၣ်တလီထီၣ်တၢ် ပိၢ်လၢမ့ၢ်ဝဲဒၣ်နီၤ သုးမီၤစိရိၤ သဲစးတၢ်ဘျၢ လၢပိၢ်မး 50 ညၣ် ဖဲန့ၣ်မ့ၢ်နီၤ န့ၣ်လီၤ. ဒီးအဝဲန့ၣ် ဘၣ်တၢ်လူၤကွီၢ်စ့ၢ်ကီးတၢ်မူတၢ်ရၢ်လၢမၤပူထီၣ်လီထီၣ်တၢ် အဃိသတးဒီးလၢတၢ်ဂ့ၢ်ဝဲအံၤ ကဘၣ်လီၤဝဲဒၣ်လၢဃိာ်ပူၤ တစိၤသး မ့တမ့ၢ်အနံၣ် 20 အစှၤကတၢၢ် မီၤစိရိၤဆၢတဲာ်ဝဲဒၣ်န့ၣ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်ကမျၢၢ်ထံဖိကီၢ်ဖိလၢ တၢ်အိၣ်သးဖီခိၣ်မးန့ၣ် နဃုနဂဲၤလၢနနးဘၣ် မီၤစိရိၤမၤဝဲဒၣ် အဝဲန့ၣ်သု ပှၤလၢလဲၤဘၣ်လၢကၠဲၣ်ထိးဝ့ၢ်ပူၤ ပှၤလၢလဲၤဘၣ်လၢမုၢ်ပလ့သဝီ သုကထံၣ်ဘၣ် heavyweight tire ဖဲန့ၣ်မ့ၢ်နီၤ ပှၤကလဲၤလဲၤဘၣ်ကါဘ့ၣ်ကအိၣ်တဂၤဂၤဒီးဖဲန့ၣ် စဲးကစၢ်ဒုးဘၣ်တၢ်ဖီၣ်အီၤလံမ့ၢ်နီၤ မီၤစိရိၤဖီၣ်ဝဲဒၣ်မ့ၢ်နီၤ. အဃိန့ၣ် ပကလဲၤကဒီးတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးဒီး KNU KNLA သုးက့ အဝဲသၢနီၤ ကမျၢၢ်တၢ်အိၣ်သးတပၤ တၢ်ကစီၣ်ဒုးဘၣ်တၢ်ကွဲးလီၤဝဲဒၣ်လါမ့ၤသီ 30 2024 နံၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ်နီၤ KNLA သုးက့သၢတၢ်ပၢဟီၣ်ကဝီၤပူၤ သုးမီၤစိရိၤတကပၤ တၢ်ခးလီၤကျိဖးဒိၣ်လၢသဝီပူၤအဃိ ကမျၢၢ်တၢ်ဘၣ်ဒိဘၣ်ထံးဒီး ဟံၣ်ဃီဟးဂီၤအိၣ်ဝဲဒၣ်အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. စးထီၣ်ဖဲ လါမ့ၤ 24 သီ 2024 အနံၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 5 မံးနံး အဆၢကတီၢ်အခါန့ၣ် သုးမီၤစိရိၤခးလီၤဝဲကျိဖးဒိၣ်ဆူ ကီးဒၣ်စဲဆူၣ်သဝီပူၤခံဖျၢၣ်အဃိ ဘၣ်ဟးဂီၤဝဲသဝီဖိ ဒီခံမၠိနီၤ အဟံၣ်ဒီး နံၤဝဲန့ၣ်စ့ၢ်ကီး ဖဲမုၢ်နၤယိာ် 10 နၣ်ရံၣ် 27 မံးနံး မုၢ်နၤခီဆၢကတီၢ် ခါန့ၣ် သုးမီၤစိရိၤ ခမရ 20 ခးလီၤကဒီးဝဲဒၣ်ကျိဖးဒိၣ်ဆူ ယံၤဖၠူကၤသဝီပူၤ လၢအမ့ၢ်ဝဲဒၣ် 155 မံးနံးမံးတၢ ကျိဖးဒိၣ်သၢဖျၢၣ် ဘၣ်သံဝဲသဝီဖိ ဒီသါ ကိးဒၣ်ဒီသါဒၣ်မိ အထီၣ်တဒုဒီး အူသါစ့ၣ်အကျီၢ်တဒုန့ၣ်လီၤ. တဲဝဲဒၣ် ဒီးမၤကဒီးဖဲလါမ့ၤ 28 သီ 2024 အနံၣ် ကဘၣ်ဝဲဒၣ်ဖဲ ဟါလီၤခီမုၢ်နၤယိာ် နၣ်ရံၣ် 10 23 မံးနံးဒီး နၣ်ရံၣ် 10 43 မံးနံး အဘၢၣ်စၢၤဖဲန့ၣ် အဆၢကတီၢ်ခါန့ၣ် သုးမီၤစိရိၤ ခလရ 264 သုးရ့ၣ်တဖၣ်ခးဝဲဒၣ်ကျိဖးဒိၣ်အဃိ လီၤတဲာ်ဝဲဒၣ်လၢ ကိးဒၣ်ထီၣ်လီၤ သဝီပူၤအဃိ ဘၣ်ဒိဝဲဒၣ်သဝီဖိ ဒီစါစါထွ့ အိၣ်ဒၣ် 47 နံၣ်ဒီး မၣ်ခ့နံၤသဲး 10 နံၣ်ဒီး ဘၣ်ဟးဂီၤဝဲဒၣ် အဝဲဒၣ်ပကတဲလဲၣ် ဘၣ်ဟးဂီၤဝဲဒၣ် ကွဲးဒၣ် ကွဲးဒၣ်အံၤလၢဘၣ်ဟးဂီၤဝဲဒၣ် အဝဲဒၣ်အဝဲသ့ၣ်ဟံၣ်န့ၣ်မ့ၢ်နီၤ ဘၣ်ဟးဂီၤဝဲဒၣ်အဝဲသ့ၣ်ဟံၣ်န့ၣ်လီၤ. Sorry ခီပညီန့ၣ် ကျိဖးဒိၣ်လီၤဝဲဒၣ်ဖဲဖဲန့ၣ်န့ၣ် ဘၣ်ဒိဝဲဒၣ် ဒီစါစါထွ့န့ၣ် အိၣ် 47 နံၣ်ဒီး မၣ်ခ့နံၤသဲးန့ၣ် 10 နံၣ်ခံဂၤန့ၣ် ဘၣ်ဒိဝဲ ဒီးဘၣ်ဟးဂီၤဝဲဒၣ်ကိးဒၣ်ကၠီၤလၣ်အဟံၣ်တဖျၢၣ်န့ၣ်စ့ၢ်ကီးန့ၣ်လီၤ. ဒီးမၤကဒီးလၢသီတနံၤ လၢပကသ့ၣ်ညါဝဲလၢ လၢၢ်ဒိၣ်ဟီၣ်ကဝီၤပူၤတကပၤ လၢလၢၢ်ဒိၣ်ဟီၣ်ကဝီၤပူၤတကပၤန့ၣ် ဖဲလါမ့ၤ 27 သီ 2024 အနံၣ် ကဘၣ်ဝဲဒၣ်ဖဲဟါလီၤခီ 9 နၣ်ရံၣ်အဆၢကတီၢ် သုးမီၤစိရိၤ ခလရ 264 ခးဝဲဒၣ် 155 အဝဲကျိဖးဒိၣ် ဒီး 120 ကျိဖးဒိၣ် အချံသၢဖျၢၣ်လီၤတဲာ်ဝဲဒၣ်လၢ ကိးဒၣ်ကီၢ်သီစ့သဝီ, ကီၢ်မဲသူသဝီ ဒီးယံၤဒွ့ကိသဝီသ့ၣ်တဖၣ်န့ၣ်လီၤ. ဒီးဖဲလါမ့ၤ 29 သီ 2024 န့ၣ် ကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ်အဆၢကတီၢ်စ့ၢ်ကီး သုးမီၤစိရိၤလၢအအိၣ်ဝဲဒၣ်လၢ ကိးဒၣ်လၢ စ့ၣ်ကၠံ အဂ့ၢ်ဖဲန့ၣ်န့ၣ် ခးဝဲဒၣ် 81 ကျိဖးဒိၣ်ခံဖျၢၣ် လီၤတဲာ်ဝဲဒၣ်လၢ ကၠီၣ်ခဲကၠံသဝီပူၤအဃိ ဘၣ်ဒိဝဲဒၣ်သဝီဖိ လၢအအိၣ်လၢ တီၤစူၣ်သဝီဖိသၣ်တဂၤ လၢဟဲထီၣ်ဝဲဒၣ်ကၠိန့ၣ် ဟဲထီၣ်ဝဲဒၣ်ကၠိန့ၣ်လီၤ. ဟဲထီၣ်ဝဲဒၣ်ကၠိလၢခီပညီလၢအဝဲဒၣ် ကၠီၣ်ခဲကၠံသဝီလံန့ၣ်မ့ၢ်နီၤ အိၣ်လၢတီၤစူၣ်သဝီန့ၣ် အသးနံၣ်န့ၣ် အိၣ်ဝဲဒၣ် 17 နံၣ်လံမ့ၢ်နီၤ ဒီးအဝဲမ့ၢ်ပှၤသးစၢ်ဖိဒီးအဝဲ ပကတဲလၢဘၣ်ဝဲဒီးကျိဖးဒိၣ်ဖဲန့ၣ်ဒီး အခီၣ်တူာ်စ့ၢ်ကီးဝဲဒၣ်န့ၣ်လီၤ. ကျိဖးဒိၣ်က့ၤဘၣ်ဝဲဒၣ်န့ၣ်လီၤ. ဒီးစုဒီးချၢဃံဘၣ်ဒိဝဲဒၣ်န့ၣ်လီၤ. ဘၣ်ဃးဟီၣ်ကဝီၤကမျၢၢ်လၢအမ့ၢ်ဝဲဒၣ် အူမ့ၣ် 63 နံၣ် ဒီး စီၤမ့သူ 38 နံၣ် ဟီဒ်န့ၣ် အဟံၣ်ဟးဂီၤဝဲခံဂၤန့ၣ်လီၤ. ဒီးမၤကဒီးဖဲလါမ့ၤ 29 သီ 2024 နံၣ် ကဘၣ်ဝဲဒၣ်ဖဲ 11 နၣ်ရံၣ်မုၢ်ထူဆၢကတီၢ်နီၤ လၢမူကီၢ်ဆၣ်တကပၤ ဖဲနွဲ ဖဲ မူကီၢ်ဆၣ်တကပၤ ဖဲဒၣ်ကိးဒၣ်နွ့စ့ၣ်သဝီပူၤန့ၣ် ကၠိကပၤဒီး အဝဲ ဒီလၣ် ကၠိကပၤန့ၣ် သုးမီၤစိရိၤ sorry တဖးကမၣ် သုးမီၤစိရိၤတၢ်ဒိးလိာ်ဃာ်ဝဲဒၣ်မ့ၣ်ပိၢ်အဃိ သဝီဖိလၢအမ့ၢ်ဝဲဒၣ် အဝဲကိးဒၣ်လၢ မၣ်မ့ထူအီၤနီၤ မၣ်မ့ထူအီၤအိၣ် 14 နံၣ်န့ၣ် ဘၣ်ဝဲဒၣ်ဒီးမ့ၣ်ပိၢ်န့ၣ်လီၤ. ဘၣ်ဝဲဒၣ်ဒီးမ့ၣ်ပိၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢသုးက့သၢ ဟီၣ်ကဝီၤခဲအံၤ ပသ့ၣ်ညါဝဲဒၣ်လၢကညီဟီၣ်ကဝီၤအပူၤန့ၣ် ပသ့ၣ်ညါလၢ KNU တၢ်ပၢဟီၣ်ကဝီၤပူၤ ကီၢ်ရ့ၣ်နွံဘ့ၣ်အပူၤန့ၣ် ပှၤကမျၢၢ်လၢဃ့ၢ်မှံဟးဖျိးန့ၣ် ကဟဲထီၣ်ဘးဝဲဒၣ် 445,590 ဂၤလံန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢတၢ်တဲပၠးဒီပုၢ်ဒီဝဲၢ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးလီၤတိၢ်လီၤဆီဒုတအိၣ်ဘၣ် အိၣ်ဒၣ်ထဲဒၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤဒ်သိးယတဲတ့ၢ်လီၤမ့ၢ်နီၤ ဘၣ်ဃးဝဲလၢတၢ်မၤဘူၣ်မၤတီၢ်တကပၤန့ၣ်အီၤဒုဒီး ဒိးသန့ၤအီၣ်က့ၤသးလၢဒီပုၢ်ဒီဝဲၢ်သ့ၣ်တဖၣ် အတၢ်သူၣ်အိၣ်သးစဲဖီခိၣ်လီၤမ့ၢ်နီၤ ယဲဒၣ် ယကလဲၤဆၢတဲာ်န့ၢ်ပှၤတၢ်ဆၢတဲာ်ယ ကန့ၣ်ဒုတအိၣ်ဘၣ် အိၣ်ဒီးအဝဲဒၣ်ယထံၣ်ဒုယထံၣ်လီၤမ့ၢ်နီၤ အဝဲသီသံခိၣ် campaign ဒုဟဲဝံၤလံ ခဲဒီးဟဲဒီးကဒီးဝဲဒၣ်လၢတီနီၣ် campaign တခါမ့ၢ်နီၤ သနာ်က့ဒီး ယဲယထံၣ်တၢ်လၢ တဂ့ၤဘၣ်တမ့ၢ်ဘၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ တၢ်ကလဲၤအီၤဒုဒိးသန့ၤအီၣ်သးလၢပှၤတဂၤဒီးတဂၤအဖီခိၣ်န့ၣ်န့ၣ် မ့ၢ်နီၤ သုမ့ၢ်သးကိၢ်လၢ တၢ်တခါအံၤတဂ့ၤဘၣ် တၢ်တခါအံၤတဘၣ်ဂီၢ်ဘၣ်ဒီး ယက့ကဆူဒီးမၤဘူၣ်တဂ့ၤန့ၣ် ဂ့ၤကတၢၢ်လီၤ တလိၣ်တဲအါတဲစှၤဘၣ်. သုသးမ့ၢ်ဆူၣ်လၢ ယပှၤကလုာ်တၢ်ဖံးတၢ်မၤလီၤ ဒီးယပှၤကလုာ်တၢ်မၤလီၤ သးမ့ၢ်ဆူၣ်မ့ၢ်ဘၣ်သးမၤစၢၤနမၤစၢၤသ့လီၤ. သနာ်က့ဒီး ပှၤလၢတူၢ်လိာ်တၢ်မၤဘူၣ်သ့ၣ်တဖၣ်စ့ၢ်ကီးဒီး ယဆိကမိၣ်ဒီးအသူၣ်ဆးသးဆးဝဲလီၤမ့ၢ်နီၤ ပတလိၣ်တဲလၢအဂ့ၢ်အကျိၤလီၤဘၣ်မ့ၢ်နီၤ တၢ်သ့ၣ်တဖၣ်ဒ်န့ၣ်လီၤ. တၢ်မၤဘူၣ်ဒီး ပသးအိၣ်မၤဘူၣ်လၢအဂ့ၤ ကီၢ်လၢကလဲၤဝဲလၢအဂ့ၤ မ့ၢ်လဲၤဝဲလၢအဂ့ၤဒီး ကကဲဘျုးကဲဖှိၣ်ဝဲလၢ တၢ်ဘူၣ်လၢပှၤအါဂၤအဂီၢ်ဒီးနီၢ်ကစၢ်ဂီၢ်အံၤ တၢ်ဘူၣ်လၢမ့ၢ်တလဲၤသးလၢအဂ့ၤဘၣ်ဒီး ကကဲထီၣ်သးလၢတၢ်ခါန့ၣ်လီၤ. တမ့ၢ်လၢပမၤဘူၣ်ဝံၤဒီးပဘၣ်ဆိကမိၣ်ထွဲဝံၤဒီးမ့ၢ်ကဲသးမံၤမံၤ ပဘၣ်ဟးတဲထွဲဒ်န့ၣ်ဒီး တမ့ၢ်လၢပသးအိၣ်မၤဘူၣ်စ့ၢ်ကီးတၢ်ဘၣ်မ့ၢ်နီၤ အဃိန့ၣ်န့ၣ်လီၤ. ပှၤမၤဘူၣ်အီၤဒီးမၤဘူၣ်တမုာ်ဘၣ်, ပှၤလူၤထၢတၢ်မၤဘူၣ်ဒီးကွၢ်တမုာ်ဘၣ်ယဲန့ၣ် ပှၤသ့ၣ်တဖၣ်န့ၣ်အီၤဒ်န့ၣ် မ့ၢ်ပှၤလၢအမၤတံာ်တာ်တၢ်ပၢၢ်ဆၢတကလုာ်စ့ၢ်ကီးန့ၣ်လီၤ. ယအဲၣ်ဒိးတဲဒ်န့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤနံၤလၢကိးဂၤဒဲးမ့ၢ်နီၤ.